တကိး ပှၤလၢကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲးပြး, တမူတကိးသ့ၣ် တဟါညါယအိၣ်ဒီးတၢ်ကစီၣ်တခါန့ၣ် ပှၤ ယဟံးန့ၢ်အိၣ်ဒၣ်လၢ ข่าวสด တၢ်ကစီၣ် တမူတကိးသ့ၣ်, ဘၣ်ထွဲဘၣ်ဃးဝဲဒၣ်ဒီးလၢပှၤပိာ်ခွါအိၣ်ဒၣ်တဂၤ အမံၤလၢ ทองพูน ပှၤဝဲအံၤန့ၣ်ဒီး အဝဲတဲလီၤအသးလၢသးမ့ၢ်ဝဲဒၣ်ပဒိၣ်, သးလီၢ်လၤန့ၣ် မ့ၢ်ဝဲဒၣ် พันเอกพิเศษ တၢ်လၢ พันเอกพิเศษ န့ၣ် အလီၢ်လၤဖးဒိၣ်ညါ, ဒီးတဲဝဲဒၣ်သးန့ၣ် ဒၢးန့ၣ်အိၣ်ဘူးဝဲဒၣ်ဒီးယိၤအကီၢ်ခိၣ် လၢမ့ၢ်ဝဲဒၣ် อนุทิน ชาญวีรกูล ဒီးတကးဒံးဘၣ် တဲဝဲဒၣ်သးတမူတကိးန့ၣ် ကဲဝဲဒၣ်ပၢၤကီၢ် အိၣ်ဝဲဒၣ်ဒီဒူၣ်ဒီထၢညါ, တၢ်ကစီၣ်န့ၣ်ပာ်ဖျါထီၣ်ဝဲဒၣ်တနံၤညါအံၤ 25 သီနီၤ, တၢ်ကစီၣ်န့ၣ် တဲဝဲဒၣ်လၢ ဆဲအိၣ်ဝဲဒၣ်တဖျၢၣ်နီၤ, လၢ ตำบลในเมือง อำเภอเมือง จังหวัดนครราชสีมา တဲဝဲဒၣ်လၢပှၤဟဲအီၣ်တၢ်အိၣ်ဝဲဒၣ်တဂၤ အမံၤလၢ ทองพูน အိၣ်ဝဲဒၣ် 42 နံၣ်ဘၣ်ဝဲန့ၣ်, ဟဲနုာ်လီၤအီၣ်တၢ်န့ၣ်ဒီး မၢလီၤဝဲဒၣ်ဒီးထံသးဖှံသ့ၣ်တဖၣ် လၢ ဘံယၤ သ့ၣ်တဖၣ်န့ၣ်မ့ၢ်နီၤ, စးထီၣ်ဝဲဒၣ်လၢမုၢ်ဟါလီၤန့ၣ် အီၣ်ဝဲဒၣ်တုၤလၢ ဘူးကတုၤဘၣ်ပိာ်မုၣ်အီၤ 11 နၣ်ရံၣ် ပနံး 30 ဘူးထီၣ်လၢဆဲကပံာ်လံ. ဝံၤဘျီန့ၣ်ဒီး တၢ်ကစီၣ်န့ၣ်တဲကဒီးဝဲဒၣ်လၢ พนักงานเด็กเสิร์ฟ เด็กเสิร์ฟ န့ၣ် ပှၤလၢအဟးဆှၢတၢ်အီၣ်သ့ၣ်တဖၣ်န့ၣ်မ့ၢ် လၢဆဲပူၤန့ၣ် အဝဲဟဲ เช็คบิล ပှၤဝဲန့ၣ်ဒီး အတၢ်န့ၣ်လၢာ်ဝဲဒၣ်ဃုပီၢ်. ဘၣ်ဆၣ်သနာ်က့ နၢ် ทองพูน တဂၤန့ၣ် တဲဝဲဒၣ်လၢသးန့ၣ် မ့ၢ်ဝဲဒၣ်ပဒိၣ် အိၣ်ဒီးလီၢ်လၤလၢမ့ၢ်ဝဲဒၣ် ยศพันเอกพิเศษ ဒၢးန့ၣ်အိၣ်ဘူးဒီးကီၢ်ခိၣ် อนุทิน ชาญวีรกูล ဒီးတကိးန့ၣ် ကဲပၢၤကီၢ်န့ၣ် အိၣ်ဒီဒူၣ်ဒီထၢညါ. တၢ်အဃိသတးဒီးန့ၣ် တၢ်တဘျီညါန့ၣ် သးကအီၣ် free လီၤ, သးတဟ့ၣ်နၤစ့ဘၣ်. တုၤလၢဆဲကစၢ်ဒီးပှၤလၢအကဲ พนักงาน เช็คบิล သ့ၣ်တဖၣ်န့ၣ် နၢ်ဟူဒၣ်လီၤဒုး တ OK ဘၣ်နီၤ, แต่ทางรัฐไม่ยอม ဖဲန့ၣ် တ OK နီတစဲးဘၣ်, တူၢ်ဝဲဒၣ်တန့ၢ်ဘၣ်. ဝံၤလီၤန့ၣ်ဒီး အဝဲဒၣ် ဆဲကစၢ်န့ၣ် တဲဝဲဒၣ်လၢတၢ်လၢပအိးထီၣ်ဆဲအံၤန့ၣ် ပဘၣ်လဲၤပှ့ၤတၢ် လၢကျိၣ်လၢစ့ဒီဒူၣ်ဒီထၢညါ, တၢ်အဃိသတးဒီး နကအီၣ် free free ယၤန့ၣ် အတ OK ဘၣ်. ဘၣ်ဆၣ်သနာ်က့ တၢ်ပိာ်ခွါတဂၤန့ၣ် လၢအမံၤ ทองพูน န့ၣ် အတခဲဝဲဒၣ်ဘၣ်, ဆ့ၣ်နီၤအီဝဲဒၣ်မီၤထူန့ၣ် ဃဲဃဲဃဲ, တလီၤဝဲဒၣ်စ့နီတဘးဘၣ်. ဝံၤလီၤန့ၣ် ဆဲကစၢ်န့ၣ်ဒီး ကွၢ်ဒၣ်အတၢ်တ OK လၢၤဘၣ်, တၢ်အိၣ်သးတဂ့ၤလၢၤဘၣ်အဃိ အဝဲထိအိၣ်ဝဲဒၣ်ပၢၤကီၢ် လၢမ့ၢ်ဝဲဒၣ် สภ.เมืองนครราชสีมา မၢဝဲဒၣ်တၢ်ဟဲလီၤကွၢ်တၢ်ပိာ်ခွါတဂၤအံၤတထံၣ် တကၠိဖိလီၤ. တၢ်ကစီၣ်န့ၣ် တဲဝဲဒၣ်ပၢၤကီၢ်န့ၣ် တုၤလၢပၢၤကီၢ်ဟဲတုၤဘျီန့ၣ်ဒီး လဲၤသံဒိးသံကွၢ်ဝဲဒၣ်တၢ်ပိာ်ခွါတဂၤန့ၣ် လၢမ့ၢ်ဝဲဒၣ် ทองพูน န့ၣ် သံဒိးသံကွၢ်ဝဲဒၣ်လီၤဒုး ပၢၤကီၢ်တဲဝဲဒၣ် ပှၤဝဲန့ၣ်တဲလံဒၣ်ဒီး အတကဲတၢ်နီတမံၤဘၣ်, အတကဲ พันเอกพิเศษ နီတမံၤဘၣ်, အတကဲပဒိၣ်နီတမံၤဘၣ်, အလီၢ်လၤတအိၣ်နီတမံၤဘၣ်. အဝဲန့ၣ်ကတၢၢ်ဝဲဒၣ်န့ၣ် အဝဲန့ၣ်လီၤဟီၣ်စၢ်သံတမူတကိးသ့ၣ် ဒီးပၢၤကီၢ်န့ၣ် တဲကဒီးဝဲဒၣ်လၢ ပကဘၣ်ဟးဃုအါထီၣ် တၢ်ဂ့ၢ်တၢ်ကျိၤ, ပကဘၣ်ဟးဃုအါထီၣ်တၢ်တဂၤအံၤအဂ့ၢ်အကျိၤတစဲးဖိ, မ့ၢ်ပှၤဝဲအံၤန့ၣ် လၢအပူၤကွံာ်န့ၣ် မ့ၢ်အဟးမၤထီၣ်အသကဲးပဝးကါအံၤန့ၣ်မး အိၣ်တလိၣ်လိၣ်ဒံးဧါ. ဒီးလၢတၢ်တဘျီညါန့ၣ် ပၢၤကီၢ်ဟ့ၣ်လီၤတၢ်ကမၣ်ဘၣ်ဃးဒီးလၢ ฉ้อโกง, တၢ်လၢ ฉ้อโกง န့ၣ် ဘၣ်ဃးဒီးလၢတၢ်လံၣ်တၢ်လီ တၢ်ဟးလံၣ်အီၣ်တၢ် တၢ်ဟးလီအီၣ်တၢ်သ့ၣ်တဖၣ်န့ၣ် လၢကမၣ်ဝဲဒၣ်ယိၤ အတၢ်သိၣ်တၢ်သီလၢကိးဝဲဒၣ် ตามประมวลกฎหมายอาญามาตรา 345 အဝဲဒုး လီၤဟီၣ်စၢ်သံတမူတကိးသ့ၣ်. ပှၤကါအံၤန့ၣ် အမံတပျုာ်ဘၣ်န့ၣ် အိၣ်ဝဲတခါလၢ ဘၣ်သ့ၣ်ညါလၢအပူၤကွံာ်န့ၣ်ဒီး အဝဲဟးမၤထီၣ်အသးကါအံၤန့ၣ် တဘျုးတီၤလံ. ယဆိကမိၣ်သးတၢ်တဘျီညါဒုး ကကဲထီၣ်ဝဲတၢ်မၤလိလၢအဂီၢ်ဖးန့ၣ်လီၤ. OK, အဝဲန့ၣ်မ့ၢ်တၢ်ကစီၣ်ဖုၣ်ကိာ်လၢမုၢ်တဟါညါအံၤ တၢ်ဘျုး.